လၢလဲၤခီဖျိမၤနၢၤတၢ်ပျံၤတၢ်ဖုး ဒီးပမ့ၢ်ဖးက့ၤ လံာ်ဧ့ၤဘြံၤအဆၢဒိၣ် 11 အဆၢဖိ 1, 2 န့ၣ် ပကထံၣ်န့ၢ် တၢ်အကါဒိၣ် လၢကမၤစၢၤပှၤ လၢပကလဲၤခီဖျိမၤနၢၤတၢ်ပျံၤတၢ်ဖုးန့ၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် တၢ်စူၢ်တၢ်နာ် မ့ၢ်တၢ်မုၢ်လၢ်န့ၢ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. အဂ့ၢ်ဒ်အံၤ, လၢအဝဲန့ၣ်အပူၤ ပမံၤပပှၢ်ဒိးတၢ်အုၣ်အသးလၢအဂီၢ်န့ၣ်လီၤ. ခီပညီန့ၣ် တၢ်စူၢ်တၢ်နာ်န့ၣ် မ့ၢ်တၢ်မုၢ်လၢ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. ခီပညီန့ၣ် တၢ်စူၢ်တၢ်နာ်ဝဲန့ၣ် မ့ၢ်တၢ်ခဲလၢာ် တၢ်သ့ၣ်ညါပာ်ဃုာ်လၢပတၢ်ပျံၤတၢ်ဖုး, ဒီးပမံၤပပှၢ်သ့ၣ်တဖၣ်စ့ၢ်ကီးန့ၣ် အုၣ်အသးလၢတၢ်ဂ့ၢ်ဝဲန့ၣ်လီၤ. အဃိဒီး ပကဆိကမိၣ်မၤလိသကိး တၢ်အိၣ်မူအကျဲ လၢလဲၤခီဖျိမၤနၢၤတၢ်ပျံၤတၢ်ဖုး လၢသန့ၤထီၣ်သးလၢပလံာ်စီဆှံတဆူညါအံၤတက့ၢ်. တၢ်ကတိၤလၢညါ ယအဲၣ်ဒိးတဲဒၣ်ဒ်န့ၣ်လီၤ. ပှၤကူပှၤကညီအတၢ်ပာ်သးလၢတၢ်ပျံၤတၢ်ဖုးဒိၣ်န့ၢ် တၢ်ပာ်ဒိၣ်ကစၢ်ယွၤန့ၣ် အဝဲန့ၣ်မ့ၢ်မုၣ်ကီၤလံၢ်အစုကဝဲၤလၢ ကထုးကွံာ်အီၤလၢ တၢ်အိၣ်မူလၢယွၤသးလီဘၣ်အီၤန့ၣ်လီၤ. ဒ်ပစံးတၢ်အသိး, တနံၤဘၣ်တနံၤတၢ်အိၣ်မူ ကစၢ်ယွၤဟ့ၣ်လီၤပှၤ, ဒီးကစၢ်ယွၤအဘျုးအဖှိၣ်အသီသီန့ၣ်အိၣ်ကတ့ၢ်ဒီးကိးဂၤဒဲး လၢပကမူမၤလၤကပီၤကစၢ်ယွၤ ဒ်ကစၢ်ယွၤအဲၣ်ဒိးဝဲအသိးန့ၣ်လီၤ. နာ်သက့ဒီး အါစုအါဘျီန့ၣ် ပဝဲဒၣ်ပှၤကူပှၤကညီသ့ၣ်တဖၣ် ပတၢ်ပာ်ပသးလၢပတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် တၢ်ပျံၤတၢ်ဖုးန့ၣ် ဖျါဒ်သိးဒီး ဒိၣ်ဘၢပှၤဒိၣ်န့ၢ်ဒံးကစၢ်ယွၤ ဒ်ပစံးတၢ်အသိး, ပတၢ်ပာ်သးလၢတၢ်ပျံၤတၢ်ဖုးအဖီခိၣ်န့ၣ် ဒိၣ်န့ၢ်ဒံး ပတၢ်ပာ်ဒိၣ်ကစၢ်ယွၤ, လၢတၢ်န့ၣ်အဃိဒီး ပပျံၤတၢ်ဖုးတၢ်, ပဘၣ်ယိၣ်ဘၣ်ဘှီတၢ် ပသူၣ်ကိၢ်သးဂီၤန့ၣ်လီၤ. ဒီး တၢ်နာ်တခီန့ၣ် မ့ၢ်တၢ်စိတၢ်ကမီၤလၢ ကဆီၣ်ပှၤဆူတၢ်အိၣ်မူအကျဲလၢယွၤသးလီဘၣ်န့ၣ်လီၤ. တၢ်ပျံၤတၢ်ဖုးမ့မ့ၢ်တၢ်လၢ မုၣ်ကီၤလံၢ်အစုကဝဲၤ လၢကမၤက့ၣ်မၤကျူ ပတၢ်အိၣ်မူလၢကစၢ်ယွၤသးလီဘၣ်နာ်သက့န့ၣ်, တၢ်နာ်တခီန့ၣ် မ့ၢ်တၢ်စိတၢ်ကမီၤလၢ ကဆီၣ်ပှၤဆူ တၢ်အိၣ်မူအကျဲလၢကစၢ်ယွၤသးလီဘၣ်န့ၣ်လီၤ. နာ်သက့ဒီး အကါဒိၣ်လၢကိးနံၤကိးနံၤန့ၣ် ပကမၤဆူၣ်ထီၣ်ကျၢၤထီၣ်အီၤန့ၣ်လီၤ. အဃိဒီးဒ်ပမုၢ်ကပဖးလံာ်ဧ့ၤဘြံၤ အဆၢဒိၣ် 11 အဆၢဖိ 1, 2 န့ၣ် တၢ်စူၢ်တၢ်နာ်န့ၣ်မ့ၢ်တၢ်မုၢ်လၢ်န့ၣ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. ဒီးတၢ်ဝဲန့ၣ် မိၢ်ပၢ်လၢပျၢၤသ့ၣ်တဖၣ် အုၣ်သး, ပှၤအုၣ်သးအိၣ်ဝးတရံးပှၤအါမး လၢဘၣ်ဃးဒီးတၢ်နာ် မ့ၢ်တၢ်လၢအမၤဆူၣ်ထီၣ်ပတၢ်အိၣ်မူ, ဒီးမၤအါထီၣ်ပတၢ်သူၣ်ဒူသးဒူန့ၣ်လီၤ. ဒီးလၢတၢ်ဝဲန့ၣ်အဖီခိၣ်န့ၣ် သးစီဆှံ မ့ၢ်တၢ်စိတၢ်ကမီၤလၢကမၤဆူၣ်ထီၣ်ကျၢၤထီၣ်ပတၢ်နာ်, ဒီးမၤစှၤလီၤပတၢ်ပျံၤတၢ်ဖုးန့ၣ်လီၤ. လၢတၢ်န့ၣ်အဃိဒီး ပကဆိကမိၣ်ကျဲယဲၢ်ဘိ လၢကမၤဆူၣ်ထီၣ်ကျၢၤထီၣ်ပတၢ်နာ်ဒီး မၤစှၤလီၤပတၢ်ပျံၤတၢ်ဖုးန့ၣ်တက့ၢ်. တၢ်တၢတမံၤ အိၣ်ဒီးတၢ်နာ်န့ၢ်လီၤသးအဂံၢ်ထံးလၢအဘၣ်, အိၣ်ဒီးတၢ်နာ်န့ၢ်လီၤသးအဂံၢ်ထံးလၢအဘၣ်. အခီပညီန့ၣ် တၢ်နာ်န့ၢ်လီၤသးအဂံၢ်ထံးလၢအဘၣ် မ့ၢ်တၢ်အကါဒိၣ်လၢ ပကမၤနၢၤတၢ်ပျံၤတၢ်ဖုးအဂီၢ်န့ၣ်လီၤ. ခီပညီန့ၣ် လၢပကမၤနၢၤတၢ်ပျံၤတၢ်ဖုးန့ၣ် ပလိၣ်ဘၣ်တၢ်နာ်န့ၢ်လီၤသး. နာ်သက့ဒီး တၢ်နာ်န့ၢ်လီၤသးန့ၣ် ဟဲလၢဖဲလဲၣ်, ဒီးတၢ်နာ်န့ၢ်လီၤသးအဂံၢ်ထံးလၢအဘၣ်ဝဲ ကြၢးဝဲဘၣ်ဝဲန့ၣ် မ့ၢ်တၢ်မနုၤလဲၣ် အကါဒိၣ်လၢပကသ့ၣ်ညါ. အဃိဒီးဖဲလၢပကွၢ်ကဒါက့ၤတၢ်အိၣ်မူန့ၣ် ပအိၣ်ဒီးတၢ်ထံၣ်ထီထီၣ်ခံကလုာ်လၢအမ့ၢ်ဝဲဒၣ် တၢ်ထံၣ်ဒိၣ်, အဝဲန့ၣ်တၢ်ထံၣ်ဂ့ၤထံၣ်ဒိၣ်လိာ်သး ပကိးလၢ optimism ဒီးတၢ်ထံၣ်ဆံးထံၣ်အၢလိာ်သး pessimism န့ၣ်လီၤ. ခီပညီန့ၣ် အဝဲအံၤန့ၣ်မ့ၢ်ယွၤအံၤပီညါအတၢ်ကတိၤ, ယွၤအံၤပီညါအတၢ်ကတိၤလၢမ့ၢ် optimism ပှၤကူပှၤကညီသ့ၣ်တဖၣ်န့ၣ် ပထံၣ်လီၤပသးလၢ ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲအသိး, ဒီးပအိၣ်ဒီးကစၢ်ယွၤအက့ၢ်အဂီၤလၢလၢပှဲၤပှဲၤ, ဒီးတုၤဒၣ်လဲာ် ပဃုကစၢ်ယွၤလၢတၢ်အယံၤအလီၢ်တအိၣ်ဘၣ်. ပနီၢ်ကစၢ်ဒၣ်ဝဲန့ၣ် ပမ့ၢ်ကစၢ်ယွၤ ဒီးပကဘၣ်တ့ ပတၢ်ဘူၣ်တၢ်တီၢ်ဒၣ်ပဝဲ အဝဲန့ၣ် ပတဲလၢပထံၣ်ဂ့ၤထံၣ်ဒိၣ်လီၤပသး, ပထံၣ်ဂ့ၤထံၣ်ဒိၣ်လီၤပှၤကူပှၤကညီ, လီၤဆီဒၣ်ပအိၣ်လၢစဲအံၤတၢ်ကူၣ်ဘၣ်ကူၣ်သ့အခဲအံၤ, အါတက့ၢ် ပထံၣ်ဒိၣ်ထံၣ်ဂ့ၤလီၤ ပတၢ်သ့တၢ်ဘၣ်ဒၣ်ပဝဲ, ဒီးမ့မ့ၢ်လၢတၢ်ထံၣ် စံးထံၣ်အၢလီၤသးတခီန့ၣ် pessimism န့ၣ် တၢ်မနုၤလဲၣ်န့ၣ် ပဝဲဒၣ်ပှၤကူပှၤကညီ ခီဖျိလၢစီၤအၤဒၣ်အတၢ်ဒဲးဘးအဃိဒီး ပမၤတၢ်ဒဲးဘး, ဒီးခီဖျိတၢ်ဒဲးဘးအဃိဝဲန့ၣ်ဒီး ပမၤတၢ်မနုၤမးတသ့, ပမၤတၢ်မနုၤမးတဘၣ်ဘၣ်, အတၢ်ဝဲန့ၣ် အဃိဒီး ပတမၤတၢ်, အါတက့ၢ် ပကွၢ်ထီၣ်ဆူကစၢ်ယွၤအအိၣ်, အဃိဒီးအဝဲန့ၣ်မ့ၢ်တၢ်အိၣ်မူ အတၢ်ထံၣ်ထီထီၣ်ခံကလုာ် လၢအိၣ်ဒီးပဝဲဒၣ်ပှၤကူပှၤကညီသ့ၣ်တဖၣ် ဒီးလၢတၢ်ထံၣ်ဂ့ၤထံၣ်ဒိၣ်လီၤသး optimism န့ၣ် ဖဲလၢပနီၤဖး ပဲာ်ဖးက့ၤအိၣ်ဝဲဒၣ်ခံကလုာ် လၢအမ့ၢ်တၢ်သန့ၤသးလၢနီၢ်ကစၢ်တၢ်ကူၣ်သ့ ဒီးတၢ်သန့ၤသးလၢကစၢ်ယွၤန့ၣ်လီၤ. ခီပညီန့ၣ် ပထံၣ်ဂ့ၤ ပထံၣ်ဒိၣ်လီၤပသး အခီၣ်ထံးတခါန့ၣ် လၢပနီၢ်ကစၢ်ပတၢ်ကူၣ်ဘၣ်ကူၣ်သ့, ဒီးအဂၤတခါန့ၣ် ပထံၣ်ဂ့ၤထံၣ်ဒိၣ်လီၤသးလၢပမၤတၢ်သ့ခဲလၢာ်လၢယွၤအဃိ, အဃိဒီး တၢ်သန့ၤသးလၢနီၢ်ကစၢ်တၢ်ကူၣ်သ့ တမ့ၢ်တၢ်ဂၢၢ်တၢ်ကျၢၤဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢ ပဝဲပှၤကူပှၤကညီ ပတမ့ၢ်ပှၤလၢပှၤပှဲၤ, ဒီးပတၢ်တလၢတပှဲၤဝဲန့ၣ်န့ၣ် မ့ၢ်ပတၢ်ပျံၤတၢ်ဖုးအဂံၢ်ထံးအဃိန့ၣ်လီၤ. အဃိဒီး ပတၢ်နာ်န့ၢ်လီၤသး လၢအသန့ၤထီၣ်သးလၢ ပနီၢ်ကစၢ်အတၢ်ကူၣ်သ့န့ၣ် တမ့ၢ်တၢ်အဂံၢ်ထံးလၢအဘၣ်န့ၣ်ဘၣ်. မ့မ့ၢ်တၢ်သန့ၤသးလၢကစၢ်ယွၤ လၢမ့ၢ်တၢ်လၢအဂၢၢ်အကျၢၤခီဖျိ ယွၤမ့ၢ်တၢ်လၢတၢ်ပှဲၤန့ၣ် အဝဲန့ၣ်ကမ့ၢ် ပတၢ်နာ်န့ၢ်လီၤသးအဂံၢ်ထံးလၢအဘၣ်ဝဲန့ၣ်လီၤ. အဃိဒီးတနံၤညါအံၤ ဒ်ပမ့ၢ်ပှၤဟီၣ်ခိၣ်ဖိအသိး ပပျံၤတၢ်, ပဘၣ်ယိၣ်ဘၣ်ဘှီတၢ်, ပသူၣ်ကိၢ်သးဂီၤကိးဒ်နီၢ်ဂၤဒဲးလီၤ. ဘၣ်မနုၤအဃိလဲၣ်န့ၣ် မ့ၢ်လၢပတမ့ၢ်ပှၤလၢပှၤပှဲၤ, ဒီးပတၢ်တလၢတပှဲၤဝဲန့ၣ် မ့ၢ်တၢ်လၢအဒုးအိၣ်ထီၣ် ပတၢ်ဘၣ်ယိၣ်ဘၣ်ဘှီ ဒီးတုၤလၢတၢ်ပျံၤတၢ်ဖုးအဃိန့ၣ်လီၤ. နာ်သက့ဒီး လၢအတကပၤတခီန့ၣ် ပအိၣ်စ့ၢ်ကီးဒီး ကစၢ်ယွၤအက့ၢ်အဂီၤ လၢအအိၣ်ဒီးပှၤ လၢမ့ၢ်ပတၢ်လၢတၢ်ပှဲၤ, ဒီးကစၢ်ယွၤအက့ၢ်အဂီၤလၢအိၣ်ဒီးပှၤ တၢ်လၢတၢ်ပှဲၤဝဲန့ၣ် မ့ၢ်စ့ၢ်ကီး တၢ်အဂံၢ်ထံး လၢကဒုးအိၣ်ထီၣ်တၢ်သူၣ်ဒူသးဒူ ဒီး အဝဲန့ၣ် ကတုၤလဲၤခီဖျိမၤနၢၤပှၤ ပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ်လီၤ. အဃိဒီး ဖဲအံၤန့ၣ်န့ၣ် တၢ်လၢပအဲၣ်ဒိးတဲ ပတပူၤဖျဲးဒီး တၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုးဘၣ်. နာ်သက့ဒီး လၢတကပၤစ့ၢ်ကီးန့ၣ် ပဘၣ်သ့ၣ်ညါလၢ တၢ်သူၣ်ဒူသးဒူစ့ၢ်ကီးန့ၣ် မ့ၢ်ပတၢ်အိၣ်မူအက့ၢ်အဂီၤအပိုင်းအခြားတခါန့ၣ်လီၤ. အဃိဒီး ပှၤလၢအပျံၤတၢ်န့ၣ် မ့ၢ်ဒၣ် ပာ်တၢ်ပျံၤတၢ်ဖုး ဒိၣ်န့ၢ်ဒံး အဝဲန့ၣ် တၢ်သူၣ်ဒူသးဒူ ဒ်ပစံးတၢ်အသိး ပှၤလၢအပျံၤတၢ်န့ၣ် မ့ၢ်သန့ၤအသးလၢ နာ်န့ၢ်လီၤအသး လၢသန့ၤထီၣ်သးလၢအတၢ်သ့တၢ်ဘၣ်ဒၣ်ဝဲ လၢအတမ့ၢ်တၢ်လၢတၢ်ပှဲၤအဃိန့ၣ်လီၤ. အဃိဒီးဖဲန့ၣ်တၢ်လၢပအဲၣ်ဒိးတဲန့ၣ် အဝဲန့ၣ်တၢ်စူၢ်တၢ်နာ် မ့ၢ်တၢ်လၢအကါဒိၣ် လၢကဟ့ၣ်ပှၤတၢ်သူၣ်ဒူသးဒူ, အဃိဒီးတၢ်နာ်န့ၢ်လီၤသးလၢသူၣ်လီၤသးလၢကစၢ်ယွၤန့ၣ် မ့ၢ်တၢ်အဂံၢ်ထံးလၢအဘၣ်န့ၣ်လီၤ. လၢတၢ်န့ၣ်အဃိဒီး ပတၢ်နာ်န့ၢ်လီၤသးအဂံၢ်ထံးလၢအဘၣ်န့ၣ် မ့ၢ်ဝဲယွၤ, ဒီးတမ့ၢ်ဘၣ်ပတၢ်သ့တၢ်ဘၣ်ဒၣ်ပဝဲဘၣ်န့ၣ်လီၤ. လံာ်ခံကရံၣ်သူးအဆၢဒိၣ် 3 ဆၢဖိ 4 တုၤလၢ 5 န့ၣ် သိၣ်လိပှၤဒ်လဲၣ်န့ၣ်, ဒီးပအိၣ်ဒီးတၢ်နာ်ကစၢ်ယွၤဒ်န့ၣ်လၢခရံာ်အဃိလီၤ. တမ့ၢ်ဘၣ်ပသ့တၢ်လၢပကစၢ်ဒၣ်ပဝဲလၢ ပကကူၣ်တၢ်တမံၤမံၤ ဒ်လၢပကစၢ်ဒၣ်ဝဲအသိးန့ၣ်ဘၣ်. မ့မ့ၢ်ပသ့တၢ်န့ၣ် မ့ၢ်လၢယွၤလီၤ. အခီပညီန့ၣ် ပသ့တၢ်ပမၤတၢ်ဘၣ် ပနာ်န့ၢ်လီၤပသး အဝဲန့ၣ်မ့ၢ်ဒၣ် လၢပသူၣ်လီၤပသးလၢယွၤ လၢမ့ၢ်တၢ်အဂံၢ်ထံးလၢအဘၣ်အဃိန့ၣ်လီၤ. အဃိဒီးစီၤပီလူးအတဲဝဲဒၣ် ယမၤတၢ်ခဲလၢာ်သ့, ယမၤတၢ်တသ့န့ၣ်တမ့ၢ်ဘၣ်, ယမၤတၢ်ခဲလၢာ်သ့, နာ်သက့ဒီးတမ့ၢ်လၢယဂံၢ်ယဘါဘၣ်, မ့ၢ်ဒၣ်လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤအဃိန့ၣ်လီၤ. အဃိဒီးအဝဲအံၤန့ၣ် အိၣ်ဒီးတၢ်နာ်ကစၢ်ယွၤဒ်ခရံာ် တမ့ၢ်ဘၣ်လၢပသ့တၢ်လၢပကစၢ်ဒၣ်ပဝဲဘၣ်, တမ့ၢ်လၢပကကူၣ်တၢ်တမံၤမံၤဒ်ပကစၢ်ဒၣ်ပဝဲအသိးတမး, မ့ၢ်ပသ့တၢ်န့ၣ်မ့ၢ်လၢကစၢ်ယွၤအဃိလီၤန့ၣ်, အဝဲန့ၣ်ကမ့ၢ်တၢ်လၢအကဟ့ၣ်ပှၤတၢ်သူၣ်ဒူသးဒူန့ၣ်လီၤ. အဃိဒီး တၢ်လၢတၢ်ပျံၤတၢ်ဖုးန့ၣ် မ့ၢ်ပတၢ်အိၣ်မူအက့ၢ်အဂီၤအကျါတမံၤလၢစးထီၣ်သးလၢပအိၣ်ဖျဲၣ်လံၤလံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပတၢ်တလၢတပှဲၤမ့ၢ်ပတၢ်ပျံၤတၢ်ဖုးအိၣ်ဂံၢ်ထံးအဃိန့ၣ်လီၤ. နာ်သက့ဒီး ပဘၣ်သ့ၣ်ညါလၢပအိၣ်ဒီးကစၢ်ယွၤအက့ၢ်အဂီၤ မ့ၢ်တၢ်သူၣ်ဒူသးဒူအဂံၢ်ထံး လၢကမၤလီၤမၢ်ပတၢ်ပျံၤတၢ်ဖုးန့ၣ်လီၤ. အကါဒိၣ်လၢ ပကမၤဂၢၢ်ထီၣ်ကျၢၤထီၣ်ပတၢ်နာ် အဝဲန့ၣ်မ့ၢ်တၢ်ကါဒိၣ်န့ၣ်လီၤ. တၢ်ခံမံၤတမံၤ, မၤဂၢၢ်ထီၣ်ကျၢၤထီၣ်ပတၢ်နာ်လၢအမ့ၢ် ပတၢ်သူၣ်ဒူသးဒူအခီၣ်ထံး အဂံၢ်ထံး, မၤဂၢၢ်ထီၣ်ကျၢၤထီၣ်ပတၢ်နာ် လၢမ့ၢ်ပတၢ်သူၣ်ဒူသးဒူအခီၣ်ထံး တၢ်ပျံၤတၢ်ဖုး မ့ၢ်တၢ်လၢတြီဘၣ် ပတၢ်အိၣ်မူအတၢ်မၤနၢၤန့ၣ်လီၤ. ခီပညီန့ၣ် ပှၤတဂၤအတၢ်အိၣ်မူ ကအိၣ်ဒီးအဖီတၢၢ်, ကအိၣ်ဒီးအတၢ်ကွၢ်စိ, ကဂ့ၤဒၣ်ဝဲထဲလဲၣ်ထဲလဲၣ် လၢအတၢ်ကျဲးစၢးတုၤဆူအဖီတၢၢ် အခါန့ၣ် တၢ်ပျံၤတၢ်ဖုးမ့ၢ်နုာ်လီၤန့ၣ် အဝဲတတုၤဆူအဖီတၢၢ်လၢၤဘၣ်. အဃိဒီးတၢ်ပျံၤတၢ်ဖုးန့ၣ် မ့ၢ်ဒၣ်လၢအတြီပတၢ်အိၣ်မူအတၢ်မၤနၢၤ. အဃိဒီး ပထံကွၢ်စီကွၢ်က့ၤ, ပဃိထံက့ၤ, ပှၤလၢအမၤနၢၤတၢ်, ပှၤလၢအဖျိးစိ အါတက့ၢ်န့ၣ် မ့ၢ်ဒၣ်ပှၤလၢအစှၤလၢတၢ်ပျံၤတၢ်ဖုးဒီး အါလၢတၢ်သူၣ်ဒူသးဒူအဃိန့ၣ်လီၤ. ဒ်တၢ်န့ၣ်အဃိဒီး တၢ်သူၣ်ဒူသးဒူန့ၣ်မ့ၢ်တၢ်စိတၢ်ကမီၤလၢ ပတၢ်အိၣ်မူအတၢ်မၤနၢၤအဂီၢ်န့ၣ်လီၤ. တၢ်သူၣ်ဒူသးဒူအဂံၢ်ထံး, အဝဲန့ၣ်မ့ၢ်ပတၢ်အိၣ်ဒီးယွၤအက့ၢ်အဂီၤ. အဃိဒီး ပကဘၣ်မၤဘူၣ်က့ၤပသးဒီးကစၢ်ယွၤဒ်သိး ပတၢ်သူၣ်ဒူသးဒူကအါထီၣ်အဂီၢ်န့ၣ်လီၤ. ဒ်ပစံးတၢ်အသိး, ပကဘၣ်မၤဂၢၢ်ထီၣ်ကျၢၤထီၣ်ပတၢ်နာ် ခီဖျိမၤစဲဘူးက့ၤပသးဒီးကစၢ်ယွၤ, ပမ့ၢ်စဲဘူးဒီးကစၢ်ယွၤလံၤလံၤန့ၣ် ပတၢ်သူၣ်ဒူသးဒူကအါထီၣ်ဝဲဒၣ်, ဒီးပတၢ်သူၣ်ဒူသးဒူမ့ၢ်အါထီၣ်အဃိန့ၣ် တၢ်ပျံၤတၢ်ဖုးတၢ်ဘၣ်ယိၣ်တၢ်ဘီသ့ၣ်တဖၣ်န့ၣ် ကဆံးလီၤစှၤလီၤဝဲဒၣ်န့ၣ်လီၤ. အဃိဒီး တၢ်သုးဘူးပသးဆူကစၢ်ယွၤန့ၣ် မ့ၢ်တၢ်လၢအဘၣ်ထွဲဒီး ပတၢ်စူၢ်တၢ်နာ်န့ၣ်လီၤ. လၢတၢ်န့ၣ်အဃိန့ၣ် ပကဘၣ်မၤဆူၣ်ထီၣ်ကျၢၤထီၣ် ပတၢ်စူၢ်တၢ်နာ်ခီဖျိ မၤစဲဘူးပသးဒီးကစၢ်ယွၤ လၢမ့ၢ်တၢ်လၢတၢ်ပှဲၤထီဘိန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤ လၢအမ့ၢ်ပတၢ်လၢတၢ်ပှဲၤ မ့ၢ်တၢ်အဂံၢ်ထံး လၢပတၢ်သူၣ်ဒူသးဒူ, အဃိဒီး ပမ့ၢ်မၤဆူၣ်ထီၣ်ကျၢၤထီၣ်ပတၢ်နာ်လံၤလံၤ, ပတၢ်သူၣ်ဒူသးဒူကအါထီၣ်လံၤလံၤ, ဒီးပတၢ်သူၣ်ဒူသးဒူမ့ၢ်အါထီၣ်လံၤလံၤန့ၣ် ပတၢ်ပျံၤတၢ်ဖုးသ့ၣ်တဖၣ် ကစှၤလီၤဝဲဒၣ်န့ၣ်လီၤ. ပှၤကိးဂၤပျံၤတၢ်သ့လီၤ. နာ်သက့ဒီး တၢ်ဂ့ၢ်ကီဖဲအံၤန့ၣ် တမ့ၢ်ပပျံၤတၢ်ဘၣ်. တမ့ၢ်ပပျံၤတၢ်ဘၣ်. မ့ၢ်ပပျဲတၢ်ပျံၤမၤနၢၤပှၤအဃိန့ၣ်လီၤ. ယိဖိလီၤ, ပပျံၤတၢ်လီၤ. နာ်သက့ဒီးတၢ်ဂ့ၢ်ကီဖဲန့ၣ် တမ့ၢ်လၢပပျံၤတၢ်ဘၣ်. မ့ၢ်ပပျဲတၢ်ပျံၤမၤနၢၤပှၤအဃိန့ၣ်လီၤ. ပှၤလၢပကိးလၢ hero ပှၤဒူပှၤဃိၤသ့ၣ်တဖၣ် တဘၣ်ဆိကမိၣ်လၢ တၢ်ပျံၤတၢ်ဖုးတအိၣ်ဒီးတဂ့ၤ, တၢ်ပျံၤတၢ်ဖုးအိၣ်ဒီးဝဲဒၣ်သ့ၣ်တဖၣ်. နာ်သက့ဒီး အဝဲသ့ၣ်တဖၣ်န့ၣ် တပျဲတၢ်ပျံၤမၤနၢၤအီၤဘၣ်. တဟ့ၣ်တၢ်ပျံၤအလီၢ်လၢအဝဲသ့ၣ်အတၢ်အိၣ်မူပူၤန့ၣ်ဘၣ်. အဝဲန့ၣ်မ့ၢ်တၢ်လီၤဆီလီၤ. Hero သ့ၣ်တဖၣ်စ့ၢ်ကီးန့ၣ် ပျံၤတၢ်သ့, ဒ်မ့ၢ်ပှၤတလၢတပှဲၤအသိး. ဘၣ်မနုၤဃိလဲၣ် တၢ်တလၢတပှဲၤန့ၣ်မ့ၢ်တၢ်ပျံၤအဂံၢ်ထံးအဃိ. အဃိဒီးပှၤ hero သုးခိၣ်ပျံၤတၢ်သ့, နာ်သက့ဒီး တၢ်ဂ့ၢ်ကီန့ၣ် အဝဲသ့ၣ်တဖၣ် တၢ်ဂ့ၢ်ကီန့ၣ် အဝဲသ့ၣ်တဖၣ် ပကတဲဒ်လဲၣ်, ဖဲလၢမ့ၢ်ပျဲတၢ်ပျံၤမၤနၢၤအီၤဒီး အန့ၣ် ကဆူလီၤ. ဖဲအံၤန့ၣ် အဝဲသ့ၣ်တဖၣ်အတၢ်မၤနၢၤန့ၣ် ပကိးလၢ ပှၤ hero ပှၤဒူပှၤဃိၤန့ၣ် မ့ၢ်ပျံၤတၢ်သ့တၢ်ကယဲၢ်န့ၣ် တဟ့ၣ်တၢ်ပျံၤအလီၢ်လၢအဝဲသ့ၣ်အတၢ်အိၣ်မူအဃိန့ၣ်လီၤ. မ့မ့ၢ်တခီန့ၣ် ခီန့ၣ် ပျဲတၢ်သူၣ်ဒူသးဒူ ဟံးန့ၢ်အလီၢ်လၢအဝဲသ့ၣ်အတၢ်မူအဃိန့ၣ်လီၤ. အဃိဒီး မ့ၢ်ပပျဲတၢ်ပျံၤမၤနၢၤပှၤအဃိန့ၣ် ပကပျံၤတၢ်လီၤ. အကါဒိၣ်လၢပသုတပျဲတၢ်ပျံၤဟံးန့ၢ် ပတၢ်သူၣ်ဒူသးဒူအလီၢ်လၢပတၢ်အိၣ်မူပူၤတဂ့ၤန့ၣ်လီၤ. ယၡါယၤအဆၢဒိၣ် 41 အဆၢဖိ 10 ဖဲန့ၣ်န့ၣ် ကစၢ်ယွၤအိၣ်ဒီးပှၤ, ဒီးကစၢ်ယွၤစံးဘၣ်ပှၤလၢပသုတပျံၤတၢ်တဂ့ၤ, ပသုတကွၢ်တရံးတၢ်လၢပလီၢ်ခံတဂ့ၤန့ၣ်လီၤ. အဃိဒီး အဝဲအံၤန့ၣ် ပတၢ်သူၣ်ဒူသးဒူအဂံၢ်ထံးလၢမ့ၢ်ကစၢ်ယွၤ, အဝဲဒၣ်န့ၣ် တဲပှၤလၢပျံၤတၢ်တဂ့ၤ, တဘၣ်ကွၢ်တရံးတၢ်လၢပလီၢ်ခံန့ၣ် ကစၢ်ယွၤန့ၣ်အိၣ်ဒီးပှၤထီဘိတထံၣ်ဃီလီၤ. ပမၤလိက့ၤလံာ်မးသဲ, စးထီၣ်လၢလံာ်မးသဲအဆၢဒိၣ် 1 လၢအကတၢၢ်ဖိန့ၣ်, ဧ့ၤမၤနူၤအ့လး ယွၤအိၣ်ဒီးပှၤ, ကစၢ်ခရံာ်ဟဲအိၣ်ဖျဲၣ်ထီၣ်န့ၣ် ပာ်ဖျါထီၣ်ကစၢ်ယွၤအိၣ်ဒီးပှၤ, ဒီးတုၤလၢအကတၢၢ်, လံာ်မးသဲပာ်လီၤကစၢ်ယ့ၣ်ၡူးခရံာ်အိၣ်ဒီးပှၤ, ကစၢ်ယ့ၣ်ၡူးခရံာ်မၤစၢၤပှၤ, ကစၢ်ယ့ၣ်ၡူးလဲၤဒီးပှၤ, တုၤလၢအကတၢၢ် ပာ်ဖျါထီၣ်ဝဲဒၣ် ကွၢ်ကွၢ်, ယအိၣ်ဒီးသုကိးမုၢ်နၤ နံၤမုၢ်နၤတုၤတၢ်အဆိကတၢၢ်လီၤ. အဃိကစၢ်ယွၤန့ၣ်အိၣ်ဒီးပှၤထီဘိတထံၣ်ဃီ, အဃိဒီး မ့ၢ်ပကပျဲတၢ်ပျံၤမၤနၢၤပှၤဧါ, ပကပျဲကစၢ်ယွၤဟံးန့ၢ်တၢ်လီၢ်လၢပတၢ်အိၣ်မူအပူၤဧါ, အဝဲန့ၣ်မ့ၢ်တၢ်အကါဒိၣ်. အဃိဒီးပပျံၤတၢ်န့ၣ် တမ့ၢ်တၢ်ဂ့ၢ်ကီဘၣ်. တၢ်ဂ့ၢ်ကီဖဲအံၤန့ၣ်န့ၣ် တမ့ၢ်စ့ၢ်ကီးပပျံၤတၢ်ဘၣ်. တၢ်ဂ့ၢ်ကီတခီန့ၣ်မ့ၢ်ဝဲဒၣ် ပပျဲတၢ်ပျံၤမၤနၢၤပှၤ, ဒီးပဒုးအိၣ်ယံၤတၢ်သူၣ်ဒူသးဒူလၢအသန့ၤထီၣ်သးလၢ ပတၢ်ပျံၤကစၢ်ယွၤ အိၣ်ယံၤဒီးပှၤအဃိန့ၣ်လီၤ. ဒီး 2 တံၤမသ့း အဆၢဒိၣ် 1 အဆၢဖိ 7 စ့ၢ်ကီးန့ၣ် ဖဲန့ၣ်ကစၢ်ယွၤကတဲ ကစၢ်ယွၤန့ၣ်ထံၣ်လီၤပှၤလၢသးသုးဘၣ်, မ့မ့ၢ်တၢ်စိတၢ်ကမီၤန့ၣ်လီၤ. အဃိဒီးတနံၤညါအံၤ ပှၤကိးဂၤပျံၤတၢ်သ့, ဒီးတၢ်ပျံၤန့ၣ်တမ့ၢ်တၢ်ဂ့ၢ်ကီဘၣ်. တၢ်ဂ့ၢ်ကီတခီန့ၣ် မ့ၢ်ဒၣ်ပပျဲတၢ်ပျံၤမၤနၢၤပှၤအဃိသတးဒီး တနံၤညါအံၤ လၢပကမ့ၢ်ပှၤလၢအမၤနၢၤတၢ်, လၢပကပျဲတၢ်ပျံၤမၤနၢၤပတၢ်အိၣ်မူ, ဟံးန့ၢ်အလီၢ်လၢပတၢ်အိၣ်မူလီၤန့ၣ် အကါဒိၣ်ဒီး ပကပျဲကစၢ်ယွၤပၢပတၢ်အိၣ်မူ, ဒီးပမ့ၢ်ပျဲကစၢ်ယွၤပၢပတၢ်အိၣ်မူအဃိဒီး ကစၢ်ယွၤမ့ၢ်ပတၢ်သူၣ်ဒူသးဒူအဂံၢ်ထံးအဃိဒီး ပကသူၣ်ဒူသးဒူ, ဒီးပတၢ်သူၣ်ဒူသးဒူန့ၣ် တမ့ၢ်ဒ်သိးပှၤပယီၤဖိကိးဒီး မ့ၢ်ယူယဲဘၣ်, မ့ၢ်ဝဲဒၣ်တၢ်လၢအိၣ်ဒီးတၢ်သူၣ်ဒူသးဒူလၢအဘၣ်လၢတၢ်ဂ့ၢ်အဂီၢ်န့ၣ်လီၤ. အဃိဒီး အကါဒိၣ်လၢပကဟ့ၣ်ယွၤအလီၢ်လၢပတၢ်အိၣ်မူပူၤဒိးန့ၢ်တၢ်ပျံၤတၢ်ဖုး, အဝဲန့ၣ်မ့ၢ်တၢ်အကါဒိၣ်, ဒီးအလီၢ်အိၣ်သပှၢ်ကတၢၢ်န့ၣ်လီၤ. တၢ်သၢမံၤတမံၤ, ဘါထုကဖၣ်ဃ့န့ၢ်တၢ်ထံၣ်တၢ်ဆိကမိၣ်, ဘါထုကဖၣ်ဃ့န့ၢ်တၢ်ထံၣ်တၢ်ဆိကမိၣ်, ဒီးတၢ်အဂၤတမံၤလၢ ပကမၤနၢၤတၢ်ပျံၤတၢ်ဖုးန့ၣ် အဝဲန့ၣ်ပတၢ်ထံၣ်တၢ်ဆိကမိၣ်လီၤ. တဘျီတခီၣ်န့ၣ် ခီဖျိပတၢ်ထံၣ်န့ၣ်တဆှံ ဒီးပကျဲန့ၣ်တကျါ, ဒီးပကဘၣ်မၤတၢ်ဒ်လဲၣ် ပတသ့ၣ်ညါအဃိဒီး ပပျံၤတၢ်, ပပျံၤတၢ်လီၤ. အဃိဒီး ပမ့ၢ်ဘါထုကဖၣ်ဃ့န့ၢ်တၢ်ထံၣ်တၢ်ဆိကမိၣ်အဃိန့ၣ် ကစၢ်ယွၤန့ၣ် ကအိးထီၣ်န့ၢ်ပှၤတၢ်ထံၣ်န့ၣ်လီၤ. အဃိဒီး ဖဲလၢစံးထီၣ်ပတြၢၤ 146 ဆၢဖိ 8 န့ၣ် ယွၤမၤကပီၤထီၣ်ပှၤမဲာ်ဘျီၣ်, ယွၤဒုးဆၢထၢၣ်ပှၤသကူး, ယွၤအဲၣ်ပှၤတီပှၤလိၤ. ခီပညီန့ၣ် ဖဲလၢပတၢ်ထံၣ်တဆှံလၢ ပ vision လီၤမၢ်န့ၢ်ပှၤ, ဖဲလၢပကျဲ ဘူးလၢကလီၤမၢ်န့ၢ်ပှၤ တုၤဒၣ်လဲာ်ပကျဲလီၤမၢ်န့ၢ်ပှၤအဆၢကတီၢ် ပဘၣ်ပျံၤဘၣ်ဖုးတၢ်. အခဲအံၤန့ၣ် မ့ၢ်တၢ်မၤအသးဒီးယဃဲၤတဘၣ်ဘၣ်. ယမံတနၤနၤမုၢ်န့ၣ် တမ့ၢ်တနၤနၤဘၣ် အိၣ်အါနၤအံၤ, ယမံမီၢ်ယလဲၤလဲၤလဲၤန့ၣ် ယကျဲန့ၣ်လီၤမၢ်န့ၢ်ယၤ, ဒီးယပျံၤတၢ်, တုၤဒၣ်လဲာ်ယဖုးပၢၢ်လီၤ ယပျံၤတၢ်လီၤ. ယကဘၣ်လဲၤဆူလဲၣ်, ယကျဲန့ၣ်ယလဲၤအံၤတဘၣ်လၢၤဘၣ်. အခဲအံၤန့ၣ် ယမံမီၢ်အဃိဒီး ယဆိကမိၣ်ဒီးယပျံၤတၢ်. အဃိဒီး ဖဲလၢယအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလၢ ဒ်န့ၣ်အဆၢကတီၢ် ယက့ၤသ့ၣ်နီၣ်ထီၣ်က့ၤတၢ်လၢယတဲခဲ ပှၤကိးဂၤဒဲးဒုးပျံၤတၢ်လီၤ. နာ်သက့ဒီး အဝဲအံၤ အကါဒိၣ်လၢပသုတဟ့ၣ်တၢ်ပျံၤအလီၢ်လၢပတၢ်အိၣ်မူလီၤ. အဃိဒီးပဘၣ်ဘါထုကဖၣ်, ဒီးဖဲလၢယပျံၤတၢ်ယဘၣ်ယိၣ်ဘၣ်ဘၣ်ဘါထုကဖၣ်, ဒီးပဘါထုကဖၣ်ဒီး မ့ၢ်န့ၣ် ပတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ဟဲ clear လီၤက့ၤ, ဟဲဆှံလီၤက့ၤ, ဒီးပထံၣ်က့ၤတၢ်လၢပကဘၣ်လဲၤအီၤဒ်လဲၣ် ပကဘၣ်မၤအီၤဒ်လဲၣ်, အဝဲန့ၣ်မ့ၢ်တၢ်လၢတၢ်လဲၤခီဖျိလီၤ. အဃိဒီး ပမ့ၢ်ဘါထုကဖၣ်အဃိ ကစၢ်ယွၤန့ၣ် ကမၤကပီၤထီၣ်က့ၤ ပမဲာ်အတၢ်ထံၣ်, ကစၢ်ယွၤ ကမၤဆၢထၢၣ်က့ၤ ပတၢ်သူၣ်လီၤဘှံးသးလီၤတီၤသ့ၣ်တဖၣ် ဒီးပမ့ၢ်ကွၢ်ကဒါက့ၤလၢလံာ်မးသဲ 6:22 စ့ၢ်ကီးန့ၣ်, တၢ်ထံၣ်န့ၣ်မ့ၢ်တၢ်အကါဒိၣ်လၢပှၤတဂၤအနီၢ်ခိဒီး ဒီတဂၤညါဃုာ်ဒီးတၢ်သူၣ်ဒူသးဒူန့ၣ်လီၤ. အခီပညီန့ၣ် မဲာ်ချံအတၢ်ထံၣ် မ့ၢ်နီၢ်ဒီတဂၤအကပီၤလီၤ. လၢတၢ်ထံၣ်မ့ၢ်တဆံးလၢန့ၣ် နနီၢ်ခိနာ်က့န့ၣ် တဆံးလၢၤဘၣ်. အဃိဒီး တၢ်ဂၤတမံၤန့ၣ် ဖဲလၢတၢ်လီၢ်လၢပကဘၣ်လဲၤအီၤ, ဒီးပတလဲၤဘူးဘၣ်အီၤနီတဘျီဒံး, ဒီးမ့ၢ်တၢ်အိၣ်သးဒ်လဲၣ်, ပတသ့ၣ်ညါအဆၢကတီၢ်န့ၣ် ပပျံၤတၢ်. အဒိန့ၣ်လၢအပူၤကွံာ် တလါခံလါန့ၣ် ယလဲၤလၢလၢၢ်ဒိၣ်ကဝီၤ, ဖဲန့ၣ်န့ၣ် တချုးလၢပလဲၤန့ၣ် ပနၢ်ဟူတၢ်ကစီၣ်လၢ သုးမုၢ်ဒိၣ်လၢ ပပှၤကလုာ်ပှၤကညီသ့ၣ်တဖၣ် ဟဲက့ၤလီၤ, ဒီးသုးလၢပယီၤတကပၤစ့ၢ်ကီးန့ၣ် လဲၤထီၣ်, ဒီးအဝဲသ့ၣ်တဖၣ်န့ၣ် အိၣ် ready လၢကဒုးလိာ်သးလီၤ. ဒီးဒူဖိသဝီဖိတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ် တၢ်ဟ့ၣ်ပလီၢ်လၢ ကအိၣ်လၢတၢ်ပလီၢ်ပဒီထီဘိ, ဒီးအခါဖဲန့ၣ်န့ၣ် ဘၣ်လၢ ယတဲဃာ်လၢယကလဲၤ, ဒီးပတလဲၤတုၤဒံးဒီး ပဘၣ်ယိၣ်ဘၣ်ဘှီတၢ်ပပျံၤတၢ်လီၤ. ဒီးဒ်ပအိၣ်ဒီးတၢ်သ့ၣ်ဆၢဖးကတီၢ်ဒီး ပလဲၤအီၤလီၤ. တၢ်ကတုၤမ့ၢ်ပလဲၤတုၤတဘျီဃီဒီး မ့ၢ်တၢ်အိၣ်သးဒ်ပနၢ်ဟူဘၣ်အသိးနာ်သက့ဒီး ခီဖျိလၢ ပကဘၣ်လဲၤအီၤဒ်လဲၣ် ပကဘၣ်မၤအီၤဒ်လဲၣ် ပထံၣ်စုက့ၤအဃိဒီး ပတပျံၤတၢ်လၢၤဘၣ်. ပတၢ်ပျံၤတၢ်ဖုးန့ၣ် ကၢ်လီၤက့ၤ ဒီးပလဲၤလၢတၢ်သူၣ်အိၣ်သးကညီၤ. ခီမ့ၢ်လၢတၢ်လၢပအဲၣ်ဒိးတဲ တဘျီတခီၣ်ဖဲလၢ ပတၢ်ထံၣ်တဆံးလၢၤ ပတၢ်ထံၣ်ကဒုကယီၢ် ဒီးပကဘၣ်မၤဒ်လဲၣ် ပကဘၣ်ကူၣ်ဒ်လဲၣ် ပမၤတဘၣ်လၢၤအဆၢကတီၢ်စ့ၢ်ကီးန့ၣ် အဝဲန့ၣ် ပပျံၤတၢ်ဖုးတၢ် တၢ်ပျံၤတၢ်ဖုးနုာ်လီၤလၢပတၢ်အိၣ်မူသ့. အဃိဒီးမ့မ့ၢ်ဒ်န့ၣ်အဆၢကတီၢ်န့ၣ် အကါဒိၣ်လၢပကဘၣ်ဘါထုကဖၣ် ဃ့န့ၢ်တၢ်ထံၣ်လၢကစၢ်ယွၤန့ၣ်လီၤ. အဃိဒီးကတိၤဒိအဆၢဒိၣ် 29 အဆၢဖိ 18 န့ၣ် တၢ်ပျံၤန့ၣ် ဟဲခီဖျိလၢပတၢ်ထံၣ်တဆံး, ပကျဲတလီၤတံၢ်, ဒီးပကဘၣ်မၤဒ်လဲၣ် ပတသ့ၣ်ညါအဃိန့ၣ် ဖဲန့ၣ်န့ၣ် တၢ်ထံၣ်န့ၣ် အဝဲန့ၣ်န့ၣ် vision ဖဲတၢ်ထံၣ်တအိၣ်န့ၣ် ပှၤဂီၢ်မုၢ်ကဟးဂီၤလီၤစိၤဒၣ်န့ၣ် လံာ်ကတိၤဒိတဲဘၣ်ပှၤဒ်န့ၣ်လီၤ. ဒီးလၢတကပၤတခီန့ၣ် ဃဘးကူာ်အဆၢဒိၣ် 2 ဆၢဖိ 2 တုၤလၢ 3 န့ၣ် အဝဲန့ၣ် ကစၢ်ယွၤအကလုၢ်ကထါပာ်ဖျါထီၣ်န့ၢ်ပှၤလၢ ကစၢ်ယွၤန့ၣ် မ့ၢ်ပှၤလၢအမၤလိာ်ပကျဲ ဒီးမၤကပီၤထီၣ်ပမဲာ်အတၢ်ထံၣ်ထီဘိ အဃိဒီးအကါဒိၣ်လၢ ပကဘၣ်ဘါထုကဖၣ်လၢအီၤန့ၣ်လီၤ. အဃိဒီးဖဲန့ၣ် ယအဲၣ်ဒိးဖးန့ၢ်သု ဝံဃဘးကူာ်အဆၢဒိၣ် 3, sorry အဆၢဒိၣ် 2 ဆၢဖိ 2, 3 န့ၣ်လီၤ. ဒီးယွၤစံးဆၢယၤဒီးစံးဝဲဒၣ်, ကွဲးတၢ်ထံၣ်လၢညါခီ, ဒီးကွဲးလၢတၢ်ဘံၣ်ဘၣ်အလိၤ, ဒ်သိးပှၤလၢအဖးတၢ်န့ၣ် ကဃ့ၢ်ဝဲတက့ၢ်. အဂ့ၢ်ဒ်အံၤ, တၢ်ထံၣ်လၢညါခီန့ၣ်အိၣ်ဝဲလၢတၢ်အဆၢအကတီၢ်အဂီၢ်, ဒီးအကကတိၤတၢ်လၢတၢ်အကတၢၢ်, ဒီးတကတိၤကဘျံးကဘျၣ်ဘၣ်, မ့ၢ်သုးနံၤသုးသီဘၣ်ဆၣ်ဒီး အိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟဲသပှၢ်တၢၢ်ဒီး တသုးနံၤသုးသီဘၣ်. ခီပညီန့ၣ် ဖဲလၢဝံဃဘးကူာ်ထံၣ်ဘၣ် လဲၤခီဖျိဘၣ်တၢ်တတီတလိၤ မၤနၢၤတၢ်တီတၢ်လိၤ, ဒီးတၢ်သိၣ်တၢ်သီစၢ်လီၤ, ဒီးပှၤတီပှၤလိၤသ့ၣ်တဖၣ်ဘၣ်တၢ်မၤအၢမၤနးအီၤအဆၢကတီၢ်န့ၣ်, အတၢ်ထံၣ်တဆံးလၢၤဘၣ် တုၤဒၣ်လဲာ် ကဒူးကဒ့ၣ်တၢ်ဆူကစၢ်ယွၤ, ဆံးအံၤလဲၣ်ကစၢ်ယွၤဧၢ, ဆံးအံၤလဲၣ်. အတၢ်ထံၣ်တဆံးလၢၤဒီး တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်သး, အဝဲန့ၣ် ဒ်ဒီသ့ၣ်တဖၣ်နုာ်လီၤ တုၤဒၣ်လဲာ်ကဒူးကဒ့ၣ်တၢ်. အဃိဒီးဖဲန့ၣ်ကစၢ်ယွၤစံးဘၣ်အီၤ, ခီပညီန့ၣ် ကစၢ်ယွၤဟ့ၣ်အီၤလၢတၢ်ထံၣ်, ကစၢ်ယွၤမၤကပီၤထီၣ်က့ၤအတၢ်ထံၣ်. အဃိဒီးအဝဲတဲဝဲဒၣ် ပှၤတီပှၤလိၤကမူလၢတၢ်နာ်လီၤ. လၢအကတၢၢ်န့ၣ် ယမၤကတၢၢ်ဝဲဒၣ်, အဝဲန့ၣ်သံစါယံာ် ယလီၤဘီဘၣ်ဆၣ်, တိဒီးမဲာ်တဲးလဲး မ့ၢ်တအိၣ်လၢကရၢၢ်ပူၤဘၣ်ဆၣ် ယသူၣ်ကပိာ်ယသးကဝးလၢယွၤ. ခီပညီန့ၣ် ထံၣ်က့ၤတၢ်အဆံး, ဘါထုကဖၣ်ဝဲ ထံၣ်က့ၤတၢ်အဆံး, ဒီးတၢ်ပျံၤတၢ်ဖုးတအိၣ်လၢအဝဲဒၣ်တၢ်မူလၢၤဘၣ်န့ၣ်လီၤ. အဃိဒီးအကါဒိၣ်လၢ ပကမၤဆံးထီၣ်က့ၤပတၢ်ထံၣ်, ဒီးပကဘါထုကဖၣ်လၢကစၢ်ယွၤ, ဒီးကစၢ်ယွၤကမၤဆံးထီၣ်က့ၤပတၢ်ထံၣ်လီၤ. တၢ်လွံၢ်မံၤတမံၤ, မၤဂ့ၤထီၣ်ပတၢ်ရ့လိာ်ဘၣ်ထွဲ အဝဲအံၤန့ၣ် မ့ၢ်တၢ်တမံၤလၢ ပလဲၤခီဖျိဘၣ်အီၤလီၤ. တဘျီတခီၣ်ခီဖျိလၢပပျံၤတၢ် ပဘၣ်ယိၣ်ဘၣ်ဘှီတၢ် ဒီးပဂုာ်က့ၤဆူပလီၢ်ခံ ပတအဲၣ်ဒိးမၤဘၣ်ထွဲသးလၢပှၤဂၤ ပမၤယံၤထီၣ်ပသးလၢပှၤ, ဒ်ပမၤယံၤထီၣ်ပသးဒီးပှၤဂၤလံၤလံၤ, ပတၢ်ပျံၤတၢ်ဖုး ပတၢ်ဘၣ်ယိၣ်ဘၣ်ဘှီန့ၣ် အါထီၣ်လံၤလံၤ, ကဲထီၣ်သးဒ်န့ၣ်. အဃိဒီးအါစုအါဘျီပပျံၤတၢ်, ပဘၣ်ယိၣ်ပတၢ်, ဒီးပမၤယံၤထီၣ်ပသးလၢပှၤ, ဒီးပတၢ်ရ့လိာ်သးဒီးပှၤယံၤထီၣ်, တၢ်ဝဲန့ၣ်တမ့ၢ်ကျဲလၢအဂ့ၤဘၣ်. ပတၢ်ရ့လိာ်ဘၣ်ထွဲဒ်ဟးဂီၤ, ပတၢ်သူၣ်ပျံၤသးဖုးဒ်ဒိၣ်ထီၣ်လီၤ. ပတၢ်ရ့လိာ်သးဒီးပှၤဂၤဒ်ဂ့ၤထီၣ်, ပတၢ်သူၣ်ဒူသးဒူဒ်အီထီၣ်လီၤန့ၣ်. ဘၣ်မနုၤအဃိလဲၣ်န့ၣ်, ပတၢ်ရ့လိာ်သးဒီးပှၤမ့ၢ်ဒ်အါထီၣ်, ပတၢ်အဲၣ်ဒ်ကအါထီၣ်လီၤ. ပတၢ်အဲၣ်ဒ်အါထီၣ်, ပတၢ်ပျံၤတၢ်ဖုးဒ်လီၤမၢ်လီၤ. လံာ် 1 ယိၤဟၣ် အဆၢဒိၣ် 4 အဆၢဖိ 18 န့ၣ် အဂ့ၢ်ဒ်အံၤ, တၢ်အဲၣ်န့ၣ် တပျံၤတၢ်အဃိန့ၣ်လီၤ. အချစ်ဆိုတာ မကြောက်ဘူးနော်. အဃိဒီးပတၢ်ရ့လိာ်သးမ့ၢ်ဂ့ၤထီၣ်အဃိန့ၣ် ပတၢ်အဲၣ်ကအါထီၣ်, ပတၢ်အဲၣ်မ့ၢ်အါထီၣ်အဃိန့ၣ် တၢ်တိစၢၤမၤစၢၤလိာ်သးကအါထီၣ်, ဒီးပတၢ်စိစၢၤမၤစၢၤလိာ်သးမ့ၢ်အါထီၣ်အဃိန့ၣ် ပတၢ်သူၣ်ဒူသးဒူကအါထီၣ်န့ၣ်လီၤ. ဒီးလံာ်ကလၤတံအဆၢဒိၣ် 6 အဆၢဖိ 2 ဖဲန့ၣ်န့ၣ် အဝဲန့ၣ်တဲတၢ်ဘၣ်ဃးဒီး ပကဘၣ်တိစၢၤမၤစၢၤသကိးလိာ်ပသး, ပကဘၣ်ရ့လိာ်မုာ်လိာ်ပသး, မ့ၢ်တၢ်အကါဒိၣ်န့ၣ်လီၤ. ယအဲၣ်ဒိးဖးန့ၢ်သု လံာ်ကလၤတံအဆၢဒိၣ် 6 အဆၢဖိ 2, ဖဲန့ၣ်တဲဝဲဒၣ်ဒ်လဲၣ်န့ၣ်, ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဝဲန့ၣ်မ့ၢ်တၢ်လၢကစၢ်ယွၤကသိၣ်လိပှၤ လၢပကဘၣ်တိစၢၤမၤစၢၤ ဝံစၢၤသကိးလိာ်ပသးန့ၣ်လီၤ. တၢ်ယဲၢ်မံၤတမံၤဒီးကတၢၢ်တမံၤလီၤ. အံးထွဲကွၢ်ထွဲခုကယာ်ပနီၢ်ခိဒီးပနီၢ်သးခံမံၤလၢာ် ခီပညီန့ၣ် တဘျီတခီၣ်န့ၣ် ပပျံၤတၢ်ဖုးတၢ်န့ၣ် ခီဖျိလၢ ပနီၢ်ခိမ့တမ့ၢ်ပနီၢ်သးအဂံၢ်စၢ်ဘါစၢ်အဃိလီၤ. ဒ်ပစံးတၢ်အသိး ပစိတ်ဓာတ်မ့ၢ်ကျန့ၣ် ပပျံၤတၢ်ပဘၣ်ယိၣ်ဘၣ်ဘှီတၢ်လီၤ. ဒ်န့ၣ်အသိး ပတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤလၢၤန့ၣ်န့ၣ် န့ၣ်ပဘၣ်ယိၣ်ဘၣ်ဘှီတၢ်လီၤ. အဃိဒီးတၢ်ပျံၤတၢ်ဖုးဘၣ်ထွဲဒီးပနီၢ်ခိနီၢ်သးအဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. အဃိဒီး ပနီၢ်ခိန့ၣ် မ့ၢ်ယွၤအတၢ်လုၢ်ဟံၣ်အဃိဒီး ပကဘၣ်အံးထွဲကွၢ်ထွဲကဟုကယာ်အီၤထီဘိန့ၣ်လီၤ. အဃိဒီးဖုဂၢၢ်တၢ်စံၣ်တဲၤတဲလီၤတဲ ပဘၣ်အိၣ်ဘှံးလီၤ. အဃိန့ၣ်မ့ၢ်ပနီၢ်ခိ တၢ်အိၣ်ဆူၣ်အိၣ်ချ့အဂီၢ်လီၤ. ပတအိၣ်ဘှံးတသ့ဘၣ်. ပဘၣ်အိၣ်ဘှံးလီၤ. အဃိဒီး ယဖုဂၢၢ်တၢ်ပတဲလၢပဘၣ်အိၣ်ဘှံးန့ၣ် တမ့ၢ်လၢ ပဟ့ၣ်ဂံၢ်ဘါတၢ်ကၢၢ်ဘၣ်. ခီပညီန့ၣ် ပဘၣ်မၤတၢ်သပှၢ်ပှၢ် တုၤဒၣ်လဲာ် ခီပညီန့ၣ် ပမၤက့ၤ ပလီၢ်ဘှံးဒီးပကဘၣ်အိၣ်ဘှံးလီၤ. နာ်က့ဒီး ဖဲလၢပတဲဒ်န့ၣ် အတနံၤ ပကတိၤသကိးတၢ်လၢ ပကၠိကရၢၢ်ပူၤ ပတဲပတၢ်မၤအါ ပတၢ်မၤအါ ဖဲန့ၣ်ပှၤဟဲလၢ Singapore ပှၤဟဲက့ၤလၢ Singapore တဲဝဲဒၣ် နတဲလၢနတၢ်မၤအါနာ်သက့ဒီး နအီၣ်မ့ၤချုးဒံးစ့ၢ်ကီးဘၣ်, အီၣ်မ့ၤချုး, ဒီး နဟးအိၣ်သကိးလိာ်သးချုးဒံးစ့ၢ်ကီးဘၣ်, ပဟးအိၣ်သကိးလိာ်သးချုး, ဒီးနလိာ်ကွဲချုးဒံးစ့ၢ်ကီးဘၣ်, ပလိာ်ကွဲသးချုး, ဒီးနတဲလၢနမၤတချုးလၢတၢ်ဖဲလဲၣ်. တဘျီတခီၣ်န့ၣ် အိၣ်ဒၣ်ပထးခိၣ်န့ၣ် ပတဲလၢပတၢ်မၤအါပတၢ်မၤနာ်သက့ ပတမၤတၢ်နီတမံၤ, တမ့ၢ်အီၤဒ်န့ၣ်အီၤဘၣ်နီၤ, ပတကဲပမၤမၤနီၢ်ကီၢ်မၤနီၢ်ကီၢ်, မ့ၢ်တုၤပလီၢ်ဘှံးအဃိန့ၣ်, အဃိဒီးပနီၢ်ခိဝဲန့ၣ်မ့ၢ်ယွၤအတၢ်လုၢ်ဟံၣ်, ပကဘၣ်အံးထွဲကွၢ်ထွဲကဟုကယာ်အီၤ, အဝဲန့ၣ်မ့ၢ်တၢ်အကါဒိၣ်, အဃိဒီးပဘၣ်တၢ်ထုကဖၣ်န့ၢ်ပှၤလၢပနီၢ်ခိနီၢ်သးအတၢ်အိၣ်ဆူၣ်အိၣ်ချ့, 1 ယိၤဟၣ်အဆၢဒိၣ် 1 အဆၢဖိ 2, ဖဲန့ၣ်န့ၣ် ပထံၣ်ဘၣ်လၢ စီၤယိၤဟၣ်သးပှၢ်ဘါထုကဖၣ်န့ၣ်လၢ ပကအိၣ်ဆူၣ်အိၣ်ချ့လၢနီၢ်ခိ, ဒီးတၢ်အံးထွဲကွၢ်ထွဲတၢ်ကဟုကယာ်ပနီၢ်ခိနီၢ်သး မ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. ယအဲၣ်ဒိးဖးန့ၢ်သုလံာ် 1 တံၤမသ့း အဆၢဒိၣ် 4 အဆၢဖိ 8, လံာ် 1 တံၤမသ့း အဆၢဒိၣ် 4 အဆၢဖိ 8, ဖဲန့ၣ်တဲတၢ်မနုၤလဲၣ်န့ၣ်, အဂ့ၢ်ဒ်အံၤ, တၢ်သိၣ်လိနီၢ်ခိမ့ၢ်အအိၣ်ဒီးအဘျုးအဖှိၣ်တဆဲးဆဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ်အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိာ်တဃၣ်သတးဒီး အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. ခီပညီန့ၣ် ခံခါလီၤလီၤ. နီၢ်ခိယီနီၢ်သးခဲလၢာ်န့ၣ် ပမ့ၢ်ကဟုကယာ်အီၤန့ၣ် အိၣ်ဒီးအဘျုး, နာ်သက့ဒီး နီၢ်သးမ့ၢ်တၢ်လၢအိၣ်ဒီးအဘျုးအါ, ပစံးတၢ်လၢ စိတ်ထောင်းကိုယ်ကြေ, အဃိဒီးအဝဲန့ၣ်အကါဒိၣ်လၢ ပကဘၣ်အံးထွဲပနီၢ်ခိပနီၢ်သး အဃိဒီး ပနီၢ်ခိနီၢ်သးအဂံၢ်အဘါမ့ၢ်စၢ်, ပသးအဂံၢ်အဘါကစၢ်, ဒီးပသးအဂံၢ်အဘါမ့ၢ်စၢ်အဃိန့ၣ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီကနုာ်လီၤန့ၣ်လီၤ. ဒ်န့ၣ်အသိး ပသးအဂံၢ်ဘါမ့ၢ်စၢ်, ပနီၢ်ခိအဂံၢ်ဘါကစၢ်လီၤ. ဒီးပနီၢ်ခိအဂံၢ်ဘါမ့ၢ်စၢ်အဃိန့ၣ် ပလဲၤခီဖျိမၤနၢၤတၢ်ပျံၤတၢ်ဖုးတန့ၢ်ဘၣ်န့ၣ်လီၤ. ဒီးတၢ်ကတိၤလၢခံအဲၣ်ဒိးတဲဒၣ်ဒ်န့ၣ်လီၤ. ပှၤကိးဂၤအိၣ်ဒီးတၢ်ပျံၤတၢ်ဖုးန့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်ကီတခီန့ၣ်တမ့ၢ် တၢ်ပျံၤတၢ်န့ၣ်ဘၣ်, မ့ၢ်ပဟ့ၣ်တၢ်ပျံၤအလီၢ်တခီန့ၣ်လီၤ. ဒ်သိးဒီးပသုတတုၤ, ပသုတဟ့ၣ်ဘၣ်တၢ်ပျံၤလၢ သူၣ်လီၤအသးလၢပတၢ်ဂံၢ်စၢ်ဘါစၢ်အလီၢ်တဂ့ၤအဂီၢ်န့ၣ်, ပကဘၣ်ဟ့ၣ်ယွၤအလီၢ်လၢ အမ့ၢ်ပတၢ်သူၣ်ဒူသးဒူအဂံၢ်ထံး လၢပတၢ်အိၣ်မူအပူၤန့ၣ်. ဒ်ပစံးတၢ်အသိး, ပပျံၤတၢ်န့ၣ် ပှၤကိးဂၤဒဲးပျံၤတၢ်, နာ်သက့ဒီး တၢ်ဝဲန့ၣ်တမ့ၢ်တၢ်ဂ့ၢ်ကီဘၣ်. တၢ်ဂ့ၢ်ကီန့ၣ်မ့ၢ်ဒၣ် ပဟ့ၣ်တၢ်ပျံၤလီၢ်လီၤ. အဃိဒီး ဒ်သိးဒီးပသုတဟ့ၣ်တၢ်ပျံၤအလီၢ်လၢပတၢ်အိၣ်မူတဂ့ၤအဂီၢ်န့ၣ် အကါဒိၣ်လၢပကဟ့ၣ်ယွၤအလီၢ်လၢပတၢ်အိၣ်မူပူၤန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤမ့ၢ်ပတၢ်သူၣ်ဒူသးဒူအဂံၢ်ထံးလၢပတၢ်အိၣ်မူအပူၤန့ၣ်လီၤ. အဃိဒီးလၢတၢ်အံၤအဂီၢ်န့ၣ် ပကဘၣ်ထံၣ်သ့ၣ်ညါထံက့ၤ ပတၢ်နာ်န့ၢ်လိာ်သးအဂံၢ်ထံးလၢအဘၣ် လၢအသူၣ်လီၤသးလၢကစၢ်ယွၤ, ပကဘၣ်မၤဆူၣ်ထီၣ်ပတၢ်စူၢ်တၢ်နာ်, ပကဘၣ်ဃ့န့ၢ်ပတၢ်ထံၣ်လၢအဆှံ, ပကဘၣ်မၤအါထီၣ်ပတၢ်ရ့လိာ်သးဒီးပှၤဂၤ, ပကဘၣ်အိၣ်ဆူၣ်ချ့လၢနီၢ်ခိနီၢ်သးန့ၣ်လီၤ. မ့မ့ၢ်ဒ်န့ၣ်အဃိဒီး ကလဲၤခီဖျိမၤနၢၤတၢ်ပျံၤတၢ်ဖုး, ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုးလီၤ.